ကဲ ခဲအံၤယကတဲတၢ်တဲဖိတယုၢ်လီၤ. တၢ်တဲဖိတယုၢ်အံၤအခိၣ်တီန့ၣ် မ့ၢ်ဝဲဒၣ် ဂဲၤလိာ်ကွဲဂီၢ်ဖံးဖိ တၢ်တဲဝဲတဘျီန့ၣ် အိၣ်ဒီးဝ့ၢ်တဖျၢၣ်, ဝ့ၢ်ဖးဒိၣ်တဖျၢၣ်လီၤတဲဝဲဒၣ်. ဒီးဝ့ၢ်တဖျၢၣ်န့ၣ် အိၣ်စ့ၢ်ကီးဒီးအစီၤပၤနီၤပၤမုၣ် အဖိအလံၤ တၢ်ဃံတၢ်လၤ တၢ်အီၣ်တၢ်အီ တၢ်အိၣ်တၢ်ဆိးလၢပှဲၤဂ့ၤခဲလၢာ်လီၤတဲဝဲဒၣ်. ဒီးတၢ်တဲဝဲဒၣ်စီၤပၤန့ၣ် အိၣ်ဒီးအဖိမုၣ်တဂၤန့ၣ် လီၤအဲၣ်ဃံလၤမးနၤဧၢ. ဒီးတၢ်လၢ စီၤလိၣ်စီၤပၤန့ၣ် အိၣ်ဒီးအခံအပှၤလီၤတဲဝဲ. ဒီးလၢအခံအပှၤအကျါန့ၣ် အိၣ်တဂၤနၤဧၢ တၢ်ကိးအမံၤလၢ တီခဲအီၤနၤတဲဝဲ. အဝဲဒၣ်န့ၣ် ဘၣ်ကွၢ်န့ၢ်စီၤပၤအဆၣ်ဖိကီၢ်ဖိနၤဧၢ တဲဝဲဒၣ်. ဒီးတနံၤတခီန့ၣ် တၢ်တဲဝဲဒၣ် စီၤပၤဖိမုၣ်န့ၣ် ဟဲဟးဘၣ်လၢ အပၢ်ဆၣ်ဖိကီၢ်ဖိအတၢ်အိၣ်လီၢ်နၤဧၢ တဲဝဲ. ဒီးထံၣ်ဘၣ်ဝဲဒၣ် ဆၣ်ဖိကီၢ်ဖိအါမး လၢအကျါန့ၣ် ဂီၤဖံး, ဂီၤဖံးနၤဧၢ, ပှၤထးခိၣ်ကိးဝဲဒၣ်လၢ ကျီၢ်နၤတဲဝဲ, ဂီၤဖံးန့ၣ်အိၣ်လၢကျီၢ်နၤတဲဝဲဒၣ်. မ့ၢ် အိၣ်အါမးလီၤ, အီၣ်အဆၣ်သူၣ်ဖှံသးညီဂ့ၤလိာ်ကွဲ ဃူလိာ်သးအီၣ်အဆၣ် အီၣ်နီၣ် ဖျါဘဲဝံၣ်ဒိၣ်မးလီၤနၤတဲဝဲ. ဒီးနီၢ်ဒီးစီၤပၤဖိမုၣ်န့ၣ် တၢ်ဆိကမိၣ်ထီၣ်နၤဧၢ, တၢ်မိၣ်ဂ့ၤလိာ်ကွဲ ဘၣ်သးလၢဂီၤဖံးနၤတဲဝဲနၤ မၤဒ်လဲၣ်နၤ, ဒီးကိးန့ၢ်တီခဲနၤဧၢတဲဝဲ, ဒီးတဲန့ၢ်တီခဲန့ၣ်, တီခဲ, ခဲမုၢ်ဆ့ၣ်ပကဂဲၤလိာ်ကွဲ ဂီၤဖံးဖိလီၤတဲဝဲဒၣ်. နတဲ တနံၤယတဲ, နကဲတနံၤယကဲတနံၤဝဲ တဲန့ၢ်တီခဲန့ၣ် ဒီးတီခဲဆိကမိၣ်တၢ်ယၢ်ခီယၢ်ခီတၢ်ဒ်လဲၣ်နၤလၢဘီ, ဆိကမိၣ်ဝံၤဆိကမိၣ်ဝဲဝဲဒီးတဆ့န့ၣ် နီၢ်ပၤမုၣ်ဖိန့ၣ် အသ့လီၤဒီးနီၢ်ပၤမုၣ်ဖိဒီး ဒီးနီၢ်ပၤမုၣ်ဖိ စံးအီၤတီခဲဧၢ, ပကဘၣ်အိၣ်ဒီးတၢ်အုၣ်လီၤအီလီၤနၤဧၢ, ပှၤလၢအကဲဂီၤဖံးန့ၣ် ကတိၤတၢ် ဒ်ပှၤကညီတသ့ဘၣ်နၤဧၢ, အကစၢ်မၤဒ်လဲၣ်ဒ်လဲၣ်န့ၣ် ဂ့ၤဂ့ၤဘၣ်ဂ့ၤ ဘၣ်တူၢ်ဝဲလီၤ. နနၢ်ပၢၢ်ဧါ တီခဲ. ဒီးတီခဲစံးဆၢမ့ၢ်ကစၢ်နီၢ်ပၤမုၣ်ဖိ, ဒီးနီၢ်ပၤမုၣ်ဖိသံကွၢ်အီၤ, မ့မ့ၢ်ဒ်န့ၣ် မတၤကကဲဆိလဲၣ်နၤ. တီခဲဆိကမိၣ်ဘီ, တၢ်အံၤ ဆိကမိၣ်ဝံၤဆိကမိၣ်ဘီ, ဒီးတီခဲတခီ စံးဆၢဝဲ ယၤလီၤကစၢ်မုၣ်, ယကကဲဆိ. ဒီးနီၢ်ပၤမုၣ်ဖိစံးအီၤ မ့မ့ၢ်ဒ်န့ၣ် ခဲမုၢ်ဆ့ၣ် ပကစးထီၣ်တၢ်လိာ်ကွဲလီၤနၤ. နကဘၣ်ကဲခဲမုၢ်ဆ့ၣ် 6 နၣ်ရံၣ်တုၤလီၤ လၢဟါ 6 နၣ်ရံၣ်လီၤ. ဒီးလၢခံတနံၤန့ၣ် ယကကဲကယဲၢ်တခီလီၤ. နီၢ်ပၤမုၣ်ဖိစံးဘၣ်တီခဲဒ်န့ၣ်လီၤ. ဒီးမုၢ်ဆ့ၣ်ထီၣ်ဒီး တၢ်လိာ်ကွဲစးထီၣ်လီၤနၤဧၢ တၢ်တပီညီ 6 နၣ်ရံၣ်ဘၣ်ဒီးတီခဲဟဲ ကဲဂီၤဖံးလီၤ. နီၢ်ပၤမုၣ်ဖိစၢထီၣ် တီခဲအကိာ်ဘိလၢပျံၤဒီးမူလီၤဆူပျီပူၤ လၢနီၢ်အကျါလီၤနၤ, တုၤမ့ၢ်တုၤလီၤလၢပျီပူၤနီၢ်ကျါဒီး တီခဲစးထီၣ်ပာ်မၤသး အီၣ်နီၣ် ဖိမ့ၤဖိပဲဒိၣ်မးလီၤတဲဝဲ, တီခဲအီၣ်တခီခီ, စံၣ်လိာ်ကွဲတခီခီ, ဃံၣ်လိာ်ကွဲတခီခီ, နီၢ်နီၢ်ပၤမုၣ်ဖိကွၢ်ဒီး တၢ်မုာ်ဘၣ်သးနၤဧၢတဲဝဲ, ဒီးဆိကမိၣ်ဝဲလၢအသးန့ၣ် ယမ့ၢ်ကဲဘၣ်ဂီၤဖံးဒုးကမုာ်နၤ ဒီးမုၢ်န့ၣ်ထီၣ်ထီထီၣ်ဒီး ကိၢ်ထီၣ်နၤဧၢဝဲ, ဒီးနီၢ်ပၤမုၣ်ဖိန့ၣ်စံးဝဲအါလါလါ, ယဂီၤဖံးဖးဖိဒုး ညီတၢ်ကသၣ်ဝံၤအသးလၢထံနၤ ကတိၤအသး တၢ်ကကိၢ်အသးလံ, ဒီးနီၢ်ပၤမုၣ်ဖိန့ၣ် မူထီၣ်ဆူထံကျိ တုၤအီၣ်လၢထံဝံၤ စၢဃာ် ဝဲလၢသ့ၣ်ကဒုအဖီလာ်လီၤတဲဝဲဒၣ်. မၤဝဲဒ်န့ၣ် တနံၤကျၢၤတုၤလီၤလၢဟါလီၤ 6 နၣ်ရံၣ်ဒီး တီခဲ ကဲဝဲဒၣ်ဂီၤဖံးလီၤ. ဒီးတုၤမုၢ်ဆ့ၣ်ထီၣ်ဒီး နီၢ်ပၤမုၣ်ဖိကဘၣ်ကဲက့ၤဂီၤဖံးလီၤနၤဧၢ, ဘၣ်ထီၣ် 6 နၣ်ရံၣ်ဘၣ်ဒီး တီခဲစၢထီၣ်နီၢ်ပၤမုၣ်ဖိအကိာ်ဘိလၢပျံၤဒီး မူလီၤဆူပျီပူၤလီၤနၤဧၢ. တုၤလီၤလၢပျီပူၤဒီး နီၢ်ပၤမုၣ်ဖိအီၣ်နီၣ် အီၣ်နီၣ် အီၣ်နီၣ် ကွၢ်ဝဲဘီ အါ တၢ်အံၤ တဘဲနၤဧၢ ဒီးခ့အီၣ်ဘီ ယကွၢ်ဘဲကစီၣ်ဒီး နီၢ်ဘၣ်မူဖိဆိကမိၣ်လၢအသးဝံၤဒီး ဒီးခ့ကွၢ်ကွၢ် နီၢ်ဘၣ်မူဖိဒီး သ့ၣ်နီၣ်ထီၣ်က့ၤတၢ်အုၣ်လီၤ နၤဧၢ, ပှၤလၢအကဲဂီၤဖံးန့ၣ် ကတိၤတၢ် ဒ်ပှၤကညီတသ့ဘၣ်နၤ, အကစၢ်မၤဒ်လဲၣ်ဒ်လဲၣ် ကဘၣ်တူၢ်ဝဲလီၤ ဒီးခ့ဆိကမိၣ်လၢအသးပူၤနၤ တဘျီဃီဖဲန့ၣ် ဒီးခ့တဲထီၣ်ဝဲ အါလါလါ တၢ်တပီ ယဂီၤဖံးမူဖိဒုး တၢ်ကကူၣ်အသးလံ, ယဘၣ်လဲၤစုဃာ်အီၤလၢသံၣ်ကဒုအဖီလာ်လီၤ. ဝံၤဒီးဒီးခ့တဲကဒီး ယဂီၤဖံးမူဖိဒုး လီၤအဲၣ်ပှၤနၤဧၢ, ဒီးခ့စးဒီးဖူလ့ၤဖူသူနီၢ်ဘၣ်မူဖိလံနၤတပီညီ, နမူနၢဆှီ သးကွၢ်ဝဲ ဖီၣ်ဖူလ့ၤဝဲ အနုၢ်တခီခီနၤဧၢ, လၢန့ၣ်တခီနီၢ်ဘၣ်မူဖိပှံၢ်ထီၣ်လံနၤ, ဘၣ်ဆၣ်နီၢ်ဘၣ်မူဖိကတိၤတၢ်တသ့ဘၣ်ဒီး တၢ်အုၣ်လီၤအိၣ်ဃာ်နၤဧၢ, ဒီးခ့ဖူလ့ၤဖူသူ တကးဒံးဘၣ်, ဒီးခ့တဲထီၣ်ကဒီး အါလါလါ ယဂီၤဖံးမူဖိဒုး နမူနၢဆှီကပလုာ် ဒီး ဒိၣ်မးလီၤနၤဒီး ဆိကမိၣ်ပ့ၤဆိကမိၣ်တီအါတၢ်အံၤ ဘၣ်နဲၣ်ကစၢ်ကွၢ်ခံတဘီအသိးလီၤ, ဒီးခ့နဲၣ်နီၢ်ဘၣ်မူဖိအခံနၤလၢဘီ ဝံၤဒီး ဒီးခ့စံး အ့ ယဂီၤ ဖဲ ယဂီၤဖံးမူဖိဒုး တၢ်သးအုးအသးထံ လဲၤဒုးအီဝဲထံလီၤ. နီၢ်ဘၣ်မူဖိပှံၢ်ထီၣ်ညါ မၤတသ့ဘၣ်တၢ်အံၤ လီၤအီၣ်လံဒီး ဒီးခ့မၤဒ်န့ၣ်လဲၤဝံၤလဲၤဂီၤ ကွၢ်ဝံၤကွၢ်ဂီၤ တဲကဒီးယဂီၤဖံးမူဖိဒုး လီၤအဲၣ်ညါ ကၢ်ထီၣ်န့ၢ်ကဒီးနီၢ်ဘၣ်မူဖိအခံဒီးလံနၤ ပှၤယဆိကမိၣ်ပှၤအံၤ တပာ်ဒီးခ့ဘၣ်နၤဧၢ, ပှၤအံၤမဲာ် မုၢ်ဃၢ်သ့ၣ် တံၤဒိၣ်မုၢ်ဃၢ်န့ၣ် မဲာ်ဆူၣ်လီၤ ဟဲကဲဒီးခ့ညါဒီး ပှၤအံၤ တၢ်ဆိကမိၣ်ဂ့ၤနၤ, ဒီးခ့ဖူလ့ၤဖူသူနမူနၢဆှီဝံၤ အါလါလါ ယဂီၤဖံးမူဖိဒုး လီၤအဲၣ်ဃံလၤညါ မၤကွၢ်စစၢ်ဒံးတဘီနၤ ဒီးခ့မၤဒ်န့ၣ်တုၤလၢအကတီၢ်ဘၣ်လၢ ဟါဃုနၣ်ရံၣ်ဒီး နီၢ်ဘၣ်မူဖိကတိၤက့ၤတၢ်, သံဘျီ နီၢ်ဘၣ်မူဖိစံးဘၣ်ဒီးခ့န့ၣ်, ဒီးခ့ဧၢ, ကၢ်ဒီးမုၢ်နံၤဒီးဆူညါန့ၣ် ယဂဲၤလိာ်ကွဲဂီၤဖံးဒီးနၤနီတဘျီလၢၤဘၣ်ဒီး ဒီးပူဖိန့ၣ်ဒီး တုၤဖဲန့ၣ်ဒီး မ့ၢ် ဆူညါခီမၤသးဒ်လဲၣ် နသ့ၣ်ညါဘၣ် မ့ၢ်ဒီးခ့ဧါ, အခိၣ်လဲၣ်နအိၣ်လၢအမိၢ်ပှၢ်လိၤဒံး တအိၣ်ဘၣ်ဒံး တဲတဘၣ်လၢၤဘၣ် ကတုၤဖဲန့ၣ်